ပှၤ တၢ်ခီညါအံၤ အက့ၤဘၣ်ခးဘၣ်ဂၤလံက့နီၤ, ဟဲဂီၤလၢဒၢဖိဒါ, အအံၤနီၤ စီၤပျၢ်ဝါ ဖိခွါတၢ်ဂၤအံၤနီၤ, နၢ်လိၤက့ၤ အဝဲဒၣ်လၢညါဒိၣ်ထီၣ်န့ၣ်, ထီလီၤတဲာ်ထီစးအိၣ်ဘၣ်သးလီၤဝဲ ယပှ့ၤနီၣ်တန့ၢ်ဘၣ်, ပှ့ၤနီၣ်န့ၢ်ဘၣ် ယမၤဘၣ်ယမၤတပူၤက့ဘၣ်တၢ်, ယဒၣ်ဒီးထီၣ်စိၤလီၤဃၣ်အံၤတၢ်ဘူၣ်တၢ်ဝံဒ်သိးကမီၣ်တကိးဘၣ်. မုၢ်မ့ၢ်ဟါဟါန့ၣ်က့ၣ်န့ၣ်, ဘၣ်သးလဲၤကွၢ်တၢ်ဂီၤမူ ဘၣ်သးလဲၤနၢ်ထီလီၤစး ယပှ့ၤနီၣ်တန့ၢ်ဘၣ်, ယတဲမ့ၢ်အီၤလၢတၢ်လၢပျၢၤ, ယဖိခွါဂၤ, အဝဲဒီးနၢ်ဝဲဒၣ်မုၢ်တဟါန့ၣ် ယဘၣ်တဲဂီၤတၢ်လၢပျၢၤန့ၣ်တဖျၢၣ်, ယဲဒၣ်ဒီးခီဖျိလၢ ယပၢ်လၢညါန့ၣ် အတဲဂီၤယတၢ်လၢပျၢၤဆူၣ်က့ၤ တဲတဲတဲတုၤလၢယပၢ်ခိၣ်လီၤဘၢကဒါယၤ, ခါအံၤဒီးတခီညါ ယကတဲဒီးက့ၤခဲပှၤထံဖိကီၢ်ဖိလၢယကမီၣ်တကိးလၢနၢ်ဒီးယထါ မၤစၢၤ YouTube ကျါ, ဒ်သိးမ့ၢ်နၢ်ဘၣ်ဝဲဒီးအိၣ်ဆူၣ်အိၣ်ချ့ဘ့ၣ်မုၢ်ဖုဖှံ သူၣ်ဖှံသးညီဒၣ်ကိးဂၤ, ယအီၣ်မၤအီၣ်လဲၤဒၣ်လၢညီဘှါ, ယကတဲဒီးသုတၢ်လၢပျၢၤတဖျၢၣ်နီၤ, မဟါဒီးလၢယပျၢ်လီၤအိၣ်တဖျၢၣ်က့ၤ တဲပှၤဒီသိၣ်မၤသကိးတၢ်တဖျၢၣ် ယကပျၢ်လီၤက့ၤလၢ တၢ်လၢပျၢၤယဟးနၢ်ဒီး ပှၤတဲဒီးဝဲအံၤ အအိၣ်အမံၤအသၣ်တဒ်သိးဘၣ်, အအိၣ်ဝဲဒၣ်လၢညါယပၢ်တဲဒီးဝဲယၤနၤ ကိးဝဲဒၣ်မ့ၢ်ကၠီၤဖိမဲာ်, ယက့ၤနၢ်ဒီးယဖါတံၢ်ဒါလူၢ်တဝံၣ်ထီၣ်အိၣ်တဂၤတဲဝဲယၤ ကိးန့ၢ်ဒၣ်မံၤလၢကၠီၤလဲၤ, အန့ၣ်ခီန့ၣ် တၢ်လၢပျၢၤတယူၢ်ဃီလၢ်လၢအမံၤခီမဲာ်ဒ်လဲၣ်န့ၣ်, ယကဟံးဂၤမံၤလၢကၠီၤလဲၤတဖျၢၣ်န့ၣ် တၢ်မ့ၢ်ယပၢ်တဲဒၣ်လၢညါနၤ အကိးဝဲဒၣ်ကၠီၤဖိမဲာ် အခီၣ်ထံးလၢယဂီၢ်မီၢ်တကိးန့ၣ်, ပှၤသ့ၣ်ညါဝဲပှၤနၢ်ဟူဘၣ်ဝဲအိၣ်ဂီၢ်က့နီၤ လၢဂီၢ်မီၢ်တကိးလၢကၠၢခိၣ်လိကျါ ယတဲဒၣ် ပှၤကျီတၤသူ ပှၤမၤကျီတၤသူန့ၣ်နီၤ, ယကတဲဒီးက့ၤသု, ကနၣ်ဒီးက့ၤ, စးထီၣ်ခီၣ်ထံးန့ၣ် ပှၤဒီမါဝၤခံဂၤန့ၣ် ပှၤဖီၣ်သံပှၤညါဂီၤမးဒီး, ဖံးအီၣ်မၤအီၣ်နးဒီးချုးဘၣ်ဃုအီၣ်ဃါ အဒ်သိးစီၤပျၢ်ဝါအံၤက့လီၤ, ဘၣ်ကူၣ်အီၣ်လၢဂီၤ ဘၣ်အီၣ်လၢဟါ ဘၣ်အီၣ်လၢဟါ ဘၣ်ကူၣ်အီၣ်လၢဂီၤ, န့ၣ်တဘျီန့ၣ် လဲၤဝဲန့ၣ်, ဒီမါဝၤခံဂၤဒီးဟးဃုအီၣ်ဆွဲဃုအီၣ်ဒီၣ် ဒ်သိးစီၤပျၢ်ဝါဃုအီၣ်ဒ်ဃုအီၣ်ညၣ် ကွဲးဒၣ်ဂၤမၤဂၤတၢ်မၤဂၤတၢ်တၢ်တၢ်မဲာ်ဒ်လဲၣ်, န့ၣ်လီၤသးနးဖိဒိၣ် ပဒၢဝဲတူကလူး အိၣ်ဝဲလၢ 6 လါ 7 လါက့ၤ, ကၠီၤထီၣ်ဒီးဃဲထူလံၤတဘ့ၣ်ဆွံလီၤလၢကုပူၤန့ၣ်ရီ, အဝၤဂၤဒီးထွဲဝဲန့ၣ်ဒီး တၢ်ဝံဃဲဒိဝဲန့ၣ်တၢ်ပှၤပိာ်ခွါ, မၤဒီးသွံတဘ့ၣ်ထီၣ်ဝဲအဝဲတၢ်လၢထံဖိခံ ဝဲဝဲဒီးတၢ်ပှၤမိၢ်ဒီး တၢ်တဘၣ်တၢ်တသ့တၢ်တလိၤတကိးဘၣ်, တၢ်သူတဒုမၤတၢ်အိၣ်ညီထံးခံဘိလၢ်ဖျိး, တၢ်ပာ်ဖှိၣ်ဝဲဒီးဝၤဂၤဒီးမၤသ့မၤဘၣ်ဒီးဝၤဂၤဒီးပာ်ဟူးတၢ်ပကဲဒၣ်ဝဲမၤဂၤ, မၤဂၤဒီးသွံတဘ့ၣ်ဒီးလၢထံထံတိပူၤဒီးဃဲကုလၢ်တဘ့ၣ်, မၤတၢ်သူဒီးကီၢ်ငီၢ်မရၣ်ဖျီဒီးသွံတဘ့ၣ်မရၣ်ကလီတထံၣ်န့ၣ်, ကျီတိၢ်ပ့ၤမဲာ်ကျီတိၢ်ပ့ၤ ကျီတိၢ်ပ့ၤမဲာ်ကျီတိၢ်ပ့ၤ ကျီကျီဝဲသံတိၢ်တၢ်သူဒီး ပှၤဒီးသံဘျီဒီးပကိးပကၠိက့ၤဝဲဝၤန့ၣ် ဟၢဖုပှၢ်ဧၢ, ဟၢဖုပှၢ်ဧၢ, ဖုပှၢ်ဆိကမိၣ်မ့ၢ်နၤနသံ, မ့ၢ်နမုၢ်ပှၢ်န့ၣ် ခိၣ်တိမ့ၢ်တၢ်သူန့ၣ်န့ၣ် ယၤယကျီတဘူၣ်နကျီဘူၣ်ဒီး, ပှၤမၤကျီသံကိးကိးဝဲက့ၤဟီက့ၤက့ၤက့ၤ ကွၢ်ကၠူၣ်ကွၢ်လံ ကွၢ်ကၠူၣ်ကွၢ်လံ, ဒီးမၤကိးသီမဲာ်ဆိကမိၣ်လၢမၤလဲၤတိစၢၤခီ, မဲာ်ကၢ်လီၤ, န့ၣ်ကွၢ်ကွၢ်ဟု မၤဂၤကျီတၢ်သူဒီးသံတိၢ်ဒီး သံဘျီပှၤဝဲလဲၤတုၤလၢမၤဂီၤထံး, ဘျီတဲဝဲဒၣ်, ပှၤပိာ်မုၣ်ပှၢ်, မၤကိးဆၢ, အအံၤဒုးပဟဲဝဲတၢ်တၢ်သူလွံၢ်အ့ၣ်နၤဒီး, နကျီမးဒီးနဃဲဘ့ၣ်ဒီးနၢ်တအ့ၣ်နၢ်တကွံ နကျီမးတၢ်သူဒုးသံတိၢ် ယဃဲဘ့ၣ်ဒိၣ်ဒီးယကျီတဘူၣ်, မၤဘၣ်ဘၣ်နမ့ၢ်က့ၤလၢဟံၣ်န့ၣ် ပှၤမ့ၢ်ကးန့ၣ် တဲအီၤလၢယကျီသံနီၤ န့ၣ်န့ၣ် ပှၤဒီမါဝၤတၢ်ဃုထီၣ်လီၤကျီ မ့ၢ်ဘၣ်ဒ်သိးပှၤခါအံၤဒုး အတကျၢၤကိးဂၤဘၣ် အီၣ်ဒိးတၢ်လၢယသး, ဘျီတဲဝဲဒၣ်, န့ၣ်ခီဒီး, အဝဲခီဒုးလီၤ, ဖုပှၢ်ဒီးမ့ၢ်က့ၤတဲယၤန့ၣ်ဒီး ပက့ၤတဲယၤ, ဟူးထီၣ်ဒီးအဝဲ ကူးလီၤကါလီၤဝဲခံဂၤမးဝံၤအလၢအလၢညါဘၣ်သူၣ်ကွံာ်ကၢဝဲတနီၤဒီးတၢ်သူ, ဟးက့ၤ, ဟးက့ၤဘျီဒီးပှၤကးဒီးကၢ်လီၤ နဝဲတၢ်ဒီးပှၤထံၣ်ဆွဲခံ နဝဲတၢ်ကျီတၢ်သူဒုး, ဒီးယဝါယၤဒီးတၢ်ထံၣ်ဒီးတၢ်သူဒုးဒီး မၤထံတိၤဝဲဒီးတၢ်တဖိဒီးပကျီမးဝဲထံၣ်နီၤ ဘၣ်ဆဲးဘၣ်တီၤကျီတၢ်သံတိၤ, ဘီလၢဘၣ်ဝဲတၢ်အီၣ်ယတၢ်သူညၣ် ဟးက့ၤအိၣ်ဒၣ်န့ၣ်, မ့ၢ်သးပှၤတဲလၢပျၢၤမ့ၢ်, အမ့ၢ်အတမ့ၢ်ပှၤမ့ၢ် ပှၤသးပှၢ်မ့ၢ်ကးကီဒီးယကးကီလီၤ, အိၣ်ဒၣ်န့ၣ်န့ၢ်ဒၣ်မ့ၢ်တဃုအတနွံအဒ်န့ၣ်လီၤဘၣ်ဒီး, လၢတၢ်သးထီၣ်ကးပှၤဟံၣ်အိၣ်တဟံၣ်, တၢ်သးထီၣ်ကးပှၤတဟံၣ်တဟံၣ်န့ၣ်, နးတချုး, လၢညါတၢ်ကစီၤပၤအါတၢ်လၢပျၢၤန့ၣ်, စီၤပၤဝ့ၢ်တဝ့ၢ်န့ၣ် အအိၣ်ဒၣ်န့ၣ်ဝ့ၢ်ပူၤ ပှၤဟံၣ်တဖျၢၣ်န့ၣ် အအိၣ်လၢဝ့ၢ်ချၢ, ဒ်သိးပဝဲပအိၣ်ကၠးဝးခါအံၤတဘ့ၣ်တဘ့ၣ်ဒီးဘူးဒီး, အဝဲ ဟံၣ်ခိၣ်ဃီခိၣ်အိၣ်တဘူးဘၣ်အိၣ်ဒီးအိၣ်ဝဲကၠီၤကၠိဝဲဒီးဟံၣ်ဖိဖျၢၣ်န့ၣ် ပှၤဟံၣ်အိၣ်ညီ လၢ 20 30 က့ၤ, တၢ်နးဒိၣ်ဘီၣ်သိၣ်တဒုန့ၣ် ဟးအီၣ်ပှၤညီန့ၣ် တဲတသ့လၢၤဘၣ် တဲဝဲ, ဟးအီၣ်ပှၤညီန့ၣ် ပှၤဟဲအီၣ်ပှၤညီကိးမုၢ်ဟါ, အီၣ်ပှၤထိးပှၤဆီလၢဟံၣ်ကီၤလံ ဟဲတိပှၤကညီဒီးအီၣ် တိပှၤကညီဒ်အံၤ တိပှၤထိးပှၤဆီဒီးအီၣ်, ပှၤ စီၤပၤဒုးကနၣ်ဒုးတၢ်တလိၤပျိလၢၤဘၣ် လဲၤကူၣ်ကူၣ်တဘူၣ်နၤဘၣ်, တၢ်ဆဲးအဲၣ်သံအတၢ်ဘူၣ်တၢ်ဝံၤလီၤပှၤတဂၤန့ၣ် ဟဲဝံၤလၢကဘၣ်ကဲဒိၣ်, ဝံၤဘျီန့ၣ် စီၤပၤဂၤဒီး တဲဒၣ်ပှၤလဲၤတဲန့ၢ်ဘၣ်ပှၤတဲဒၣ်နၢ်ဟူ ပှၤမံၤအိၣ်တဂၤတဲဒၣ်, အတၢ်မံၤလၢကၠီလဲၣ်တဲဝဲ, အတၢ်လဲၤဝံအီၣ်တၢ်ဒးမးတၢ်ကျီတၢ်သူတသံတိၢ်တဲဒၣ်, ဟဲက့ၤဝံအီၣ်ဒးမး, ပှၤစီၤပၤဂၤကၠီၣ်ထီၣ်ညီခိၣ်ရီး တဲဝဲမ့ၢ် ကးကီဂၤ ကးဘၣ်တဲ တၢ်လဲၤအီၣ်ဘၣ်ယၤတၢ်သူညါ, အဟ့ၣ် မ့ၢ်ယၤန့ၣ်ပျဲလဲၤကိးယၤထံၣ်တဲဝဲဒၣ်, လဲၤကိးပှၤန့ၣ် တၢ်သူတကျီဘူၣ်တဘီၣ်သိၣ်ဒီးမၤကဘၣ်ဘူၣ်တဲဝဲ, တၢ်လၢစီၤပၤဒီးတၢ်အၢၣ်လီၤဒီး ပျဲကဘၣ်လဲၤဝဲလီၤဘၣ်လဲၤ, ပျဲဆဲးဒီးနးဖးထီဂၤဘ့ၣ်အဘ့ၣ်ခံဂၤလီၤ, လဲၤလဲၤလဲၤကိးဒၣ် ပှၤတဲ, ဝဲခွါကၠီလဲၣ်, ဝဲတၢ်ကိးဆၢ, အအံၤဒုးတံၢ်စီၤပၤမၢလီၤနၤတထံၣ်, ဒီးမၢလီၤနၤဘၣ်ဒီးမတၤဒုလီၤ, ဒီးမၢလီၤယၤဘၣ်ဒီး, သ့ၣ်ညါဘၣ် မၢနလဲၤလၢအိၣ်ခါအံၤ မၢနလဲၤပှၢ်တၢၢ်လီၤဒီး, မၤတဲအီၤဒီးလဲၤ ပှၤဖုပှၢ်တဲဒီး တၢ်လၢထံလိၣ်စီၤပၤမၢလီၤပှၤဒီး ပဘၣ်လဲၤ တၢ်ရ့ဒိၣ်ကီဒိၣ်ဘၣ်မံၤမံၤ, အဝဲဃီလဲၤ လဲၤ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 တုၤဝဲလၢစီၤပၤဝ့ၢ်ဒီး, ပချံးလၢဝဲခီၣ်ရီ ဘါလၢစီၤပၤရူယိ မီၤထီၣ်ခိၣ်တဲဒီးဘၣ်လီၤ ကၢ်စီၤပၤနမၢလီၤယၤ, စီၤပၤဒီးတၢ်တဲတၢ်ကွၢ်တၢ်ဒံးဂုၤတကး တၢ်တၢ်ဂ့ၢ်ကီအိၣ်ဒီး တဲဒၣ်မၤဘၣ်ဘၣ်အံၤဒုး ကၠီလဲၣ်ဧၢ တဲဒၣ် ဖိဒိၣ်ကၠီလဲၣ်, နၤဒုးတၢ်သူနကျီသံဘူၣ်ဒီး ဘီၣ်သိၣ်ဒီးနကျီကဘၣ်ဘူၣ်တဲ ဘီၣ်သိၣ်အီၣ်ပှၤဟံၣ်တဖျၢၣ် တဲယဖိယလံၤကျါသံတဘျုးလံဒီးအထီအဆီတဲဒၣ် လဲၤမၤသံန့ၢ်ကီးထံၣ်ဘီၣ်သိၣ်ဒုးတဲဝဲ, ဒ်သိးလၢယဖိယလံၤကအိၣ်ခုၣ်အိၣ်ဘၣ်ဘၣ်, ပှၤဝဲကၠီၣ်ထီၣ်ညီသးရီ ယၤဒုးသံ ပျဲညါဒုး, ဘျီအိၣ်လၢသးန့ၣ်လီၤ, ဒီးတံၢ်စီၤပၤမၤ လဲၤမၤတဲဒၣ်, မၤမ့ၢ်န့ၢ်ဒုးနလိၣ်ဘၣ်ဒီး ယကမၤစၢၤနၤဒၣ်ဝဲ နဖီၣ်နနးနအီၣ်တအိၣ်တအိၣ်ဘၣ် အံၤန့ၣ် တဲဝဲဒၣ်, ခဲဂီၤမုၢ်ဟါလီၤန့ၣ် နကဘၣ်လဲၤလီၤ, မၢလီၤနၤက့ၤတဲဝဲဒၣ်, က့ၤဃုပာ်နဃိနဃၢၤ, စီၤပၤတၢ်လၢစီၤပၤယၤတဲအါထံၣ်ဘၣ် အဝဲဟူအီၣ်ဒီးက့ၤ, က့ၤလီၤန့ၣ်, အီၣ်မ့ၤမးတဝံၣ်လၢၤဘၣ်န့ၣ် ဘျီနအီၣ်မ့ၤလီၤဘျါလၢာ်, တသီလၢၤဘၣ် တသဲလၢၤဘၣ်, မၤစးထီၣ်တၢ်ဒၣ်, ဒီးဖုပှၢ်တမ့ၢ်ဘၣ်, နဂၤဒီးလဲၤစီၤပၤအိၣ်နဟဲက့ၤနတပိၢ်တၢ်နတတဲတၢ်, ကွၢ်ထီၣ်မၤမ့ၢ် ပှၤ, မုၢ်ပှၢ်ဧၢ, ခီၣ်ထံးန့ၣ်, နၤတမ့ၢ်နၤ ယၤတမ့ၢ်ယၤန့ၣ်ဝံၤဒီးအဂ့ၤကတၢၢ်, အအံၤခီဒီး, နကျီသံတၢ်သူလၢနၤ, အမံၤဟီအိၣ်လၢယၤတဲ, တဲဒၣ်ဘၣ်လီၤ, စီၤပၤမၢယလဲၤမၤစၢၤအီၤန့ၣ် တဲဘီၣ်သိၣ်အီၣ်ပှၤဝ့ၢ်တဝ့ၢ်န့ၣ် ယကမၤဒ်လဲၣ် မုၢ်ပှၢ်ဧၢတဲ, ဒၣ်မၤတဲတၢ်ခီၣ်ထံးမခီ နမၢပတဲကန့ၣ်ဒီးပတဲကန့ၣ်, သံယၤဒုးတဲဝဲ ယမၤဒ်လဲၣ် အမါနၤထးခိၣ်ပှိၤက့ၤ, ဘၣ်ဒီးပှၤတဲကိၤတဲဃၣ်တၢ်န့ၣ်, တဲဝဲဒၣ်, တလိၣ်ဘၣ်ဖုပှၢ်တဲဝဲ, နလဲၤဃီအပူၤနၤလီၤတဲဝဲဒၣ်, နမ့ၢ်တဘၣ်သံဘၣ်န့ၣ် တသံဘၣ်ဘၣ်ယဲ, သံမုၢ်ပှၢ်တဲတၢ်ဘီၣ်သိၣ်ဒုး, တၢ်သူတၢ်ပှၤကျီတၢ်လၢနၤ, ဘီၣ်သိၣ်ဒုး ပှၤမၢကလၢယၤဒုး သံမ့ၢ်ယၤန့ၣ် အသးန့ၣ်အိၣ်လၢသံလီၤ, မံဒီးနၤတမံဘၣ်, တအီၣ်မ့ၤအီထံဘၣ် မုၢ်ဝါလၢအီၣ်လီၤမ့ၢ်နဲဆီဒံၣ်ဖျၢၣ်နဲလီၤ ဟူးထီၣ်ဒီးဝံထီၣ်ဒီးထၢဃာ်နးဖျၢၣ်ဒီးဃဲကုာ်, လဲၤလၢစီၤပၤ, လဲၤဒီး, စီၤပၤတၢ်အံၤအီၣ်, စီၤပၤဖီဂၤထီဆီအီၣ်ကးကး, အီၣ်အီၣ်မုၢ်ဃ့လီၤ, အိၣ်တၢ်န့ၣ်မုၢ်ဃ့လီၤ, 3 နၣ်ရံၣ်လီၤကဘၣ်မ့ၢ်, 3 နၣ်ရံၣ်တဲအံၤန့ၣ် ဘီၣ်သိၣ်န့ၣ် တၢ်ခံးလီၤယဲၢ်ယၤန့ၣ် ဟဲကိးမုၢ်ဟါလီၤ ပှၤကၢ်ကၠီလဲၣ် နကမၤမတၤဒ်လဲၣ် အံၤလဲၤခိးဘီၣ်သိၣ်န့ၣ်, ယီၤထီၣ်ခီထံၣ်န့ၣ် တဲတသ့လၢၤဘၣ်, မၤတသ့မၤတဘၣ် ပှၤကၢ်ကွဲးပျဲကွဲးဘီၣ်ကၢ်, တၢ်ကွဲးဝဲဘူၣ်ဘၣ် တၢ်ခိၣ်တိတၢ်တၢ်ပှၤကျီတၢ်လၢအမါ, ပှၤတဲ, ကၢ်စီၤပၤတဲ တၢ်လၢဘီၣ်သိၣ်ဒီး တၢ်သူကျီလၢဃဲဘီၣ်သိၣ်ဒီး တၢ်ခွ့ထီကဲးတဘၣ်မၤလၢဘီ နလိၣ်ဘၣ်ဘီဖဲလဲၣ်မ့ၢ်လဲၣ်တဲဝဲ စီၤပၤဒုးနဲၣ်လီၤတၢ်လၢစီၤပၤဒီးဘီအိၣ်ဝဲဒီး တၢ်အိၣ်မ့ၢ်မ့ၢ်တၢ်စူၤ, ဝဲထိးတၢ်နၤဘီတဘ့ၣ်န့ၣ်, ဘၣ်ဒီးတၢ်ကဘၣ်ညီယဲၢ်ပျၢ်, အတိၢ်, အ့ၣ်ဝဲဒီးနလိၣ်တဲယဲၢ်ဘၣ်, စူၤဖျဲး, န့ၣ်တဘျီဒီး မုၢ်ဃ့လီၤ 4 နၣ်ရံၣ် 4 နၣ်ရံၣ်ဘျဲၣ် တၢ်လၢညါနၣ်ရံၣ်နၢ်ကါအိၣ်ဘၣ်ဆ့ဝဲလၢပှၤကွၢ်လၢမုၢ်လီၤယဲၢ်ဘီလၢ, ယီၤထီၣ်ဒၣ်ဘီတဘ့ၣ်န့ၣ် အသးပူၤန့ၣ်အိၣ်လၢသံ, သံ, တထံၣ်န့ၣ်လီၤ အဂၤန့ၣ်အိၣ်လၢၤဘၣ် ယီၤထီၣ်ဒၣ်ဘီဘ့ၣ်ထီ, ပှၤဟံၣ်ဘျဲၣ်န့ၣ် လဲၤကွၢ်မုၢ်လီၤယဲၢ်ဘီစဲး ပှၤတဂၤ, အဝဲလၢတအိၣ်လၢၤဘၣ်န့ၣ် ပှၤတဝီလၢပှၤစံၣ်လၢ ပှၤစံၣ်မ့ၢ်လၢပှၤထံဂၤကီၢ်ပှၤတဝီလၢဂၤ, န့ၣ်တဘျီဒီး အဝဲ လဲၤဝဲဟးဆှါ ပှၤဟံၣ်ဖျၢၣ်ဝံၤဖျၢၣ် ဖျၢၣ်ဝံၤဖျၢၣ် ဖျၢၣ်ဝံၤဖျၢၣ်, ပှၤ တၢ်ဘၣ်နီတဖျၢၣ်ဘၣ် ထံၣ်ကဲတဖျၢၣ်, အဖျၢၣ်တပိၢ်ဘၣ် အဃီဒုးတၢ်အိၣ်ထီၣ်လၢယဲၢ်သွါ ပှၤဝဲလဲၤထီၣ်ဃုတၢ်လၢပှၤဒၢးဟးဃုတၢ်ထံၣ်နီတမံၤ ထံၣ်တၢ်တၢ်ထံၣ်လၢပှၤချီၣ်ထူဃာ်ထူ, အိၣ်ဒီးပှၤချီၣ်ဘ့ၣ် ဂီၢ်တၢ်ကျိချီၣ်ထူထူ, အဝဲဒုးတၢ်တထူ ယၤမးမးတဲဝဲ, ပှၤကၢ်စံၣ်လၢဒီး ပှၤကၢ်အိၣ်ဝဲဘူၣ်ဘၣ်, တၢ်ဘီၣ်သိၣ်ဟဲအီၣ်ပှၤကိးမုၢ်ဟါ, ဝံၤတဘျီဒီးအဝဲ န့ၣ်ဘျီ ပ ပာ်ဟဲအံၤန့ၣ် ပှၤချီထူထူနရၣ်လီၤဝဲ, ကွၢ်အတၢ်ဂ့ၤဒံး, ဃုဝဲဒီးပှၤဆီၣ်လၢက့ၤလၢပှၢ်လၢဃုဃုထံၣ်ပှၤဆီၣ်ကတဒိၣ်, တဒိၣ်လီၤကၢထီၣ်ဝဲတအံၤတအံၤတအံၤ ယၤဒုးဘီၣ်သိၣ်ဒုးတဟါညါဒုးကဟဲဒုး ပှၤတဲဟဲအီၣ်ပှၤကိးမုၢ်ဟါ, မၤသ့မၤဘၣ်န့ၣ် ကၠီၤလဲၤတကၠီဝဲဘီဝဲဘှ့တလံ, ကၠီၤလဲၤတဟဲဆှီလီၤဝဲဘီခီခီထံးယဲန့ၣ်, တၢ်ဃီမးဒ်သိးဝဲပဃီပဃီတၢ်လၢဝၣ်, အဝဲဒီးဆှီလီၤဝဲခီခီထံးန့ၣ် ကစးဃီထီၣ်ကၢဝဲပျံၤလၢပှၤဒီကၠိလါန့ၣ်, န့ၣ်ချီထူတထူ အဆီၣ်တပျံၤန့ၣ်ဘၣ်န့ၣ် ပှၤပာ်ယံၤကဲလံက့, ကဲဝဲဒၣ်ချီထူတံာ်တံာ်ဘျီ ဖးဖီချုးန့ၣ် ကၠီၤလဲၤဝၣ်ထီၣ်လၢချီထူပူၤန့ၣ်, သီၣ်သဲဝဲကဘူၣ်ဝဲလဲၣ်, အိၣ်, အိၣ်တၢ်ခံး, တၢ်ခံးဘျီန့ၣ်ဘျီဒီး, အိၣ်လၢပှၤချီထူပူၤန့ၣ် တၢ်ဘီၣ်သိၣ်ဒုးတဟဲသးဖိသီၣ်ဝဲ ဆွံ, ဆွံ, ယဆွံဟးနၢပှၤတၢ်လၢတဝီ နၢနၢနၢဒီးတၢ်နၢ်ဝဲဒီးတၢ်ခိၣ်လိၤဒီးန့ၣ်, သံယၤဒုးသံတီတီလီၤ မ့ၢ်ထံၣ်ညါဒုး, အိၣ်လၢသးဒုးတၢ်မူဒံးယၤဒုးတအိၣ်ဘၣ်တၢ်သံ, ဘီၣ်သိၣ်ဒုးနၢနၢနၢဒီးပယီၤလီၤဃီသးခိးတၢ်ကြီလၢပှၤပှၤသံမ့ၢ်ယၤဒုး, အဘီဝဲန့ၣ် အိၣ်ဝဲလၢခီထီခိၣ်လီၤ တၢ်ဘီၣ်ခိၣ်ထီၣ်ဝဲလၢပှၤဒၢးပူၤခီ, သံတီတီလီၤမ့ၢ်ယၤဒုးတဲဝဲ ဘၣ်ဒီးကနီၤဖျ့ဃံၤပျံၤတၢ်န့ၣ် ပျံၤတၢ်တသ့ ပျံၤတၢ်တဘၣ်လၢၤဘၣ် ဘၣ်ဒီးကနီၤန့ၣ် အရးလၢလၢကဲဆီ, ကနီၤကနီၤနီၤပှၤဆှီခါမး တၢ်မၤတၢ်ကျါတၢ်မၤ ကပသီၣ်တၢ်န့ၣ်လၢက့ၤလၢနဘလီၤဝဲဒီးချီထူန့ၣ် နကဝါဝါဘၣ်ပျၢ်ပူၤလၢပှၤဖုဒါခိၣ်, မ့ၢ်ဘီၣ်သိၣ်ဒုးဖုဆၢဖုညါအိၣ်ဒံး, ပကဲညီဘီဝဲန့ၣ် ပဖီၣ်ဒီးညီဝဲအကီဟီၣ်ပူၤန့ၣ် ဖျိး, ပကၢဝဲသးခီခီထံးန့ၣ်ထး အဝဲန့ၣ်ပှၤလိၤလိၤဂဲၤထၢၣ် ပှၤမ့ၢ်ပှီၤယၤလံ ပှီၤယၤလံ ပှၤတၢ်တပှီၤဘၣ် နၢ်ထံးတၢ်ပှီၢ်ပူၤဘီၣ်သိၣ်ဒုး, အဝဲဂဲၤထၢၣ်, ဂဲၤထၢၣ်လီၤထုးထီၣ်ဝဲလၢမ့ၢ်ဒွဲၣ်ထီၣ်ဝဲလံလီၤ, ကွၢ်လီၤလၢခီခီထံး, ဘျၢအုၣ်လၢမးတဘီဘ့ၣ်, န့ၣ်တဘျီပဒဲလီၤဝဲသးနါပှၢ်န့ၣ် ထီၣ်အအံၤကၠီလဲၣ် နထံၣ်ဘၣ်အံၤ တဲဝဲမၤသံဘီၣ်သိၣ်ဒီး နဘီၣ်တံၤသ့တၢ်ပျံၤကသံကီး, ပက့ၤဒိဝဲဒၣ်တၢ်ကိၢ်ဖးဒိၣ်ကိၢ် တထဲကွံာ်အဘီက့က့ဘၣ် နက့ၤလၢစီၤပၤဒ် က့ၤလၢစီၤပၤ, စီၤပၤနါဝဲန့ၣ်, က့ၤဘျီတဲဝဲ, စီၤပၤကး မၤကလီၤကၠီလဲၣ် နက့ၤဒီးမုၢ်တဝါအါအါ ထံၣ်စီၤပၤကိးလၢပျဲၢ်ဘီၣ်ခီ လဲၤဝံၤခီ, ပဝဲဒၣ်ဒီးကၠီလဲၤဒီတဂၤဒီး တဲသၢ တၢ်သူပကျီလၢဃဲဘီၣ်သိၣ်ဆဲးလၢဘီၣ်တဲဝဲ, မ့ၢ်ပျၢ်လီၤကၠီလဲၣ် မ့ၢ်လဲၤတဟါညါအံၤလဲၤဟံးဝဲဒီး သံဃီခီထံးလီၤ ဘီမးယတထဲဝံၤဘၣ်, ဘျီဒီးလဲၤထီၣ်ဘျီ, စီၤပၤကွဲးထီၣ်ခ့ပှၤဒွဲၣ်ထီၣ်ဆိလဲၤ လဲၤကွၢ်ပှၤ, ဒီးကၠီလဲၣ်နမၤကလီၤအံၤ, အဟဲထီၣ်မၤကလီၤနဆဲးကလီၤ, သးအိၣ်မးတၢ်နဲၣ်ထံးအံၤ သးကွၢ်မးတၢ်ဟဲရီၤရီၤရီၤ ယီလၢပှၤဃီသးကယီကီၢ်သးဖီၣ်လီၤမတဘီန့ၣ်, တၢ်ကိးမးဖံ န့ၣ်ဃီဘၣ်ဃးသတးပျံၤလီၤတဲာ် အဝဲ အတၢ်ဘူၣ်တၢ်ကၢ်အိၣ်မး ပှၤတဂၤန့ၣ်, အတၢ်လၢပျၢၤဖျၢၣ်အံၤန့ၣ် အကဲလၢအစူၤအဒိတမံၤက့, ကနၣ်န့ၣ်နီၤ ပှၤညီအသူအပူၤလၢပျၢၤ ဝံၤဘျီဒီး, က့ၤဘျီဒီးကၠီလဲၣ်, စီၤပၤဟ့ၣ်လီၤဝဲဒီးကျိၣ်ဒီးစ့ဒီး, ဘုဘ့ၣ်ဘုသးက့ၤအီၣ်ဒီးဖိမါ, အသးန့ၣ်ဟဲဆူၣ်ထီၣ်က့ၤတစဲး, ပှၤက့ၤမါတဲအီၤဒီးမၤကလီၤ ဘၣ်ဂီၢ်, ပူၤလံမုၢ်ပှၢ်ပျဲညါ ဘၣ်ကိၢ်ဘၣ်ဂီၤလၢၤဘၣ်တဲဝဲ, ပှၤဂ့ၤ သးတဲနၤလံယၤတဲဝဲ နတသံဘၣ်ဘၣ် က့ၤအိၣ်ဂၤတၢ်န့ၣ် မ့ၢ်တဃုဂၤတနွံဧါ, ကထုးထီၣ်ဒီးလၢတမျၢ်ဒူၣ်, တၢ်လၢတမျၢ်တၢ်အါဂၤဒုးတၢ်နး, ကပျၢ်န့ၣ်ဟးမျၢ်တခရံာ် ပှၤဟံၣ်ပှၤဃီပှၤဒူပှၤတဝီန့ၣ် မၤတသ့မၤတဘၣ်လၢၤဘၣ်, မၤသံပှၤကညီတအိၣ်, ပၢ်တမူဝဲအီၤတအိၣ်, ဟံးအီၣ်ပှၤကျိာ်ပှၤနၢ်ပှၤထီပှၤဆှီပှၤပျံၤဒီကြၢး, ပှၤဟဲတဲကးစီၤပၤန့ၣ် စီၤပၤဒုးနၢ်ဒုးတၢ်ဒုးပှၤ ယၤဒုးယပျဲၢ်ဒုးခါအံၤ အိၣ်ထီၣ်တဂၤလံ ကၠီၤလဲၣ်, ဘၣ်ဆဲးလၢတၢ်သံတၢ်ဆါဒုးမၤဝဲတၢ်ဒူတၢ်ကိးမၤလၢာ်လံ တမျၢ်ဒုးလူၤဝဲကဘၣ်ဘူၣ်, စီၤပၤဒုး, စီၤပၤဒုး န့ၣ်တဘျီဒီး စီၤပၤဒုးနၢ်ဟူထီၣ်ကး ပှၤဟဲကဲကးလီၤဘျီ အဝဲလဲၤကး, မၤပျဲၢ်လဲၤကးဝဲကၠီၤလဲၣ်, လဲၤကး, လဲၤဘျီ ပှၤတဲဝဲ, ခွါကၠီၤလဲၣ်ဧၢ, သံစီၤပၤမၢလီၤကးနၤလံ မၢကးနလဲၤ, အန့ၣ်ပျၢ်န့ၣ် အဝဲကၠီထီၣ်ခိၣ်ရီၤလီၤ, ဒီးဘီၣ်သိၣ်ဒီးပူၤယၤလံ တဲဝဲ အံၤမတၤဒုးမ့ၢ်ဒီးလဲၣ် တဲဝဲမၢလီၤယၤဒုးအဂ့ၢ်ကိးဘၣ်အိၣ်ကးမ့ၢ်, လဲၤကးလဲၤဝံၤအီၣ်ဖဲ, လဲၤဘျီ အဝဲ တုၤဝဲလၢစီၤပၤအိၣ် ဘၣ်လီၤကးစီၤပၤရီၤ ဘၣ်လီၤကးစီၤပၤန့ၣ် မၢလီၤကးယၤ, အံၤဒ်ကၠီၤလဲၣ်ဧၢ ယကတဲကးနၤလိၤလိၤလီၤတဲ, တမျၢ်အိၣ်တဒူၣ်နဘၣ်လူၤ, အဝဲနၢ်လီၤထး အဝဲသံနလိၣ်တဲလၢၤဘၣ် ထံၣ်ညါအိၣ်လၢသးဒီး တဲတဲ ကဘၣ်သံ, အဝဲကွၢ်လၢစီၤပၤမဲာ်ကးဆူၣ်သးဒီး ဒ်စီၤပၤပှဲၤဂၤလီၤမျၢ် တဲဒၣ်တမျၢ်လၢန့ၣ် 30, နဘၣ်လဲၤလူၤတဲ နဘၣ်လဲၤမၤသံပှၤမျၢ်မၤသံမၤဆါအံၤဖိလံၤအါမးတဲ အဝဲတဲအံၤန့ၣ်, နက့ၤတုၤန့ၣ် က့ၤက့ၤကဲနကျၢၤနမါဝံၤန့ၣ် တဟါညါနဘၣ်လဲၤလူၤလီၤမျၢ်ဒုး, မ့ၢ်ယၤဒုးထံၣ်ညါဒုးမံတဖိတမၤချၢဘၣ်ဒုးသံ, ဘီၣ်သိၣ်ဒုးပူၤလံဒုးတဒုလီၤဒုး, တမီၣ်အံၤဒုးမ့ၢ်ဝဲဒုး 30 ဒုးယသံ, ဟူထီၣ်ဒီးဘါလီၤစီၤပၤန့ၣ် တဲဆၢစီၤပၤနီၣ်ဖျၢၣ်လၢဘၣ်က့ၤလၢဟံၣ်ဝံၤဘၣ်, က့ၤဘျီ တတဲတၢ်ဒီးမၤနီတဖျၢၣ်ဘၣ်, ဒီးနအီၣ်ဘၣ်မ့ၤလၢဒီးပအီၣ်ဘၣ်ဧါ တဲစီၤပၤမၢလီၤပှၤတၢ်တၢ်ဒီးပလဲၤပတဲအါဒီးဂ့ၢ်ကျိၤလီၤတဖၣ်က့ၤ, မါခွဲးလီၤမ့ၤအီၣ် မုၢ်ပှၢ်မၤဘၣ်ဘၣ်တဲအီၣ်နၤန့ၣ်တဲ, နဒၢအီၤဒီးပှၢ်စဲးဃဲ နဖိတအိၣ်ဘၣ်ဒီး, မၤဘၣ်ဘၣ်, နဖိမ့ၢ်အိၣ်နာ်က့ဒီးကွၢ်လီၤတဲကီးလၢယလီၢ်ခံန့ၣ်တဲ တဲဆိအမါကန့ၣ်, မါတဲအီၤဒီးကွၢ်လီၤတဲယလီၤနိ, ယၤဒုးသံတဲ, ယတဂၤတမျၢ် 30 ဒုး, တၢ်သံတပူၤယၤဘၣ်တဲ ခီၣ်ထံးခါနၤကမၣ်ပှၤန့ၣ် တၢ်သူဒုးန့ၣ်လီၤ, နကျီသံတမ့ၢ်ဘၣ် နကျီသံ, ပူၤထီၣ်ဒီး, ယတၢ်ကမၣ်ဒီးယကစၢ်လီၤ ယဘၣ်တူၢ်, အမါန့ၣ်တဲထီၣ်ကးဝဲဖုပှၢ်ဧၢ တဲဝဲဒၣ်, တလိၣ်ဘၣ်တဲဝဲ, နဘူၣ်နကါမ့ၢ်အိၣ်လၢနသံဘၣ်န့ၣ် အပူၤနၤလီၤတဲဒၣ်, နလဲၤဘၣ်, လဲၤနာ်က့တပူၤဘၣ် မုၢ်ပှၢ်ဧၢ တဲ မ့ၢ်ကညါဒီးယသံ, တဲထီၣ်တၢ်ဒီးမါဒီးနူအ့ၣ်ခးပှၤမဲာ်ထံမဲာ်ကၠီလီၤလီၤအု, မါဃီမးဘၣ်ပူၤ, ပှၤန့ၣ်တဘျီဒီး, အမါဃီ မၤဘၣ်ယဲဘၣ်, ယၤန့ၣ်တၢ်ဘျုးယၤ မီၤတထူ, တဲဒၣ်ဖုပှၢ်ဧၢ မၤဘၣ်ဘၣ် တဲအီၣ်ဘျုးယၤမီၤထူတဲဒၣ်, လဲၤလဲၤလူၤတမျၢ် 30, န့ၣ်ပျၢ်ဖူလီၤလွဲယလီၤ ဝံၤအီၣ်ထၢအီၣ်မ့ၤအီထံဘၣ် လဲၤတုၤစီၤပၤအိၣ်, စီၤပၤကးအီၣ်မ့ၤဝံၤလီၤ ဝံၤလံ စီၤပၤကးကးလံ တဲဆူၣ်သးဝဲ, အီၣ်မ့ၤအီထံလၢၤဘၣ်တၢ်ပျံၤတၢ်ကသံအီၤ, အီၣ်မ့ၤလီၤဘၣ်, စီၤပၤတဲအီၤအံၤ နကမၤနပျဲၢ်ဆံးအါလီၤ နကလဲၤလူၤတမျၢ်, ဒီးမၤဘၣ်ကၢ်စီၤပၤတဲဒီး ပဝဲဒၣ်ဒီးပကဲလၢမူလၢဒါကၢ်ဒီး ပဘၣ်မၤတမျၢ် 30 ဒီး ဘၣ်မၤသးဝဲသးကဲလၢခိၣ်လၢနၢ်ဒီးသးကမၤခံဂၤ, သးပျဲၢ်ဂၤ ဟ့ၣ်သးပျဲၢ်န့ၣ် 28 ဂၤ, 29 ဂၤတသးတဲဝဲ, ခံဂီၤ ပျဲၢ်တကျးကွၢ်လၢနယွဲဒၣ်နကၢ်သးလီန့ၣ်တဲဝဲ, စီၤပၤဘီဆၢထၢၣ်ပျဲၢ်နသရၣ်ယွဲတထံၣ်န့ၣ် ယွဲလၢပှၤကညီလၢဘၣ်ဂံၢ်ဘၣ်ဘိကိးဂၤ ထုးထီၣ်ဝဲဘၣ်လဲၤလူၤဝဲတမျၢ်ဒူၣ်ဖဲန့ၣ်ဖဲန့ၣ်ပှၤတဲအီၤ, န့ၣ်ဘျီရၣ်လဲၤလီၤ, ကွဲထီၣ်ဝဲလွဲလိၤ, လွဲလၢပှၤတဲအီၤအိၣ်တၢ်လီၢ်အံၤလီၤတမျၢ်န့ၣ်, အိၣ်တၢ်လီၢ်အံၤလီၤတမျၢ် 30, တဲဒၣ်ခိးလၢမုၢ်ဘၣ်လီၤယဲၢ်ယၤ တၢ်လီၤယဲၢ်ယၤကဲးတဲ, မုၢ်ဆါခီကဒီးဘၣ်လၢပဖီၣ်န့ၣ်တလၢာ်ဘၣ်, တဲဆူၣ်သးဝဲစီၤပၤပျဲၢ်ဂၤန့ၣ်, အဝဲဒၣ်ကျၢၤသံဘၣ်တၢ်ကပျံၤတၢ်အိၣ်လၢကစံၣ်တမှံစံၣ်တလီၤဝဲ ဘျီဒီး တၢ်လီၤယဲၢ်ယၤကဲးဘျီတမျၢ်ဒူၣ်ဒီး မုၢ်ဖးဆါပှၤမးကဟးမျၢ်ဂၤတၢ်ဒီး, အဝဲလဲၤဆၣ်ယီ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 ဒီး, တဲပျဲၢ်ဧၢ သးမ့ၢ်တဲအီၤလၢတဖိန့ၣ် ဖိမ့ၢ်ချ့နီၤ, န့ၣ်စီၤပၤပျဲၢ်လီၤန့ၣ် သးတံၢ်က့ၤလၢအဝဲန့ၣ် တၢ်ပျံၤတၢ်စီၤပီၣ်စီၤသွ့, ဟူးထီၣ်ဒီး လဲၤဝဲဝးလီၤ ကိးဝဲတၢ်ဖိဒီး မ့ၢ်စီၤပၤပျဲၢ်ကျါဒီး ဝါလီၤဒီး နၤဖးထီန့ၣ် တဂၤဒီးတဂၤ တဂၤဒီးတဂၤ တဂၤတဂၤတဂၤ ဖီၣ်န့ၢ်ဖီၣ်န့ၢ် ကျီသံဖီၣ်, အဝဲဒီးမၤဘၣ်ဒီးဟူးဒၣ်ပစၢ်အံၤတမှံတၢ်ခံးကျါလိၣ်ဒါန့ၣ် နီၢ်ကျီနူၤဘၣ်မးတၢ်ပျံၤ, ကံၣ်ကံၣ်တၢ်ဆဲးသံ တဘၣ်ပူၤဘၣ်ကျဲတမျၢ်လၢ တၢ်အိၣ်ဒီးနၤသံဂၤအိၣ်ခံဂၤယၤဝဲနၤမဲာ်ဘျီၣ်တပၤ, အဝဲဒီးတၢ်ဖံးကါ, အတၢ်ခီၣ်ဝံၤပှၤဒၣ်ကဲကျါဒါလီၤ, ပလဲၤ တီၢ်ဝဲပှၤခံဂၤန့ၣ်ပူၤန့ၣ် တၢ်ဘၣ်တၢ်တ့မီၢ်မး တီၢ်ခံဂၤပူၤဒီး လဲၤဖီလၢပှၤခံဂၤကျါ ကွၢ်ဟ့ၣ်ပှၤအိၣ်လၢခံဂၤ ကတပသံတၢ်အံၤဝဲခံဂၤတၢ်မဲာ်ဘျီၣ်ပၤဂၤ, ဟူးနီၢ်ကဲးဂ့ၤတဲဝဲ, ထးအိၣ်ဒၣ်ကဲဒၣ်ဒီဖီၣ်ဝဲ, ပျဲၢ်ကျါကလီဝဲလၢဝဲကျါန့ၣ် တၢ်သံလၢာ်ပျီၢ်ဒီးတၢ်ပှၤ, ဒီကျီသံဘျီ, အပျဲၢ်ကိးဝဲကၠီလဲၤဂၤန့ၣ် တၢ်တဲဒီးရၣ်, လဲၤဘျီ တၢ်ခံကျါလီၤမၢ်ပူၤတဲ, ကံၣ်ဘျီ လဲၤဘျီ, နချုးဂၤလၢ, အဝဲဂၤထီၣ်တဂီၢ်, ဟးဒီးမၤပီၤထီၣ်တမံၤ နထံၣ်ဧါ သုဝဲသုကျီလၢပျဲၢ် ယဲယချုးလၢသရၣ်ခံဂၤနထံၣ်ဧါအံၤတဲဝဲ, ဂ့ၢ်လၢယချုးဆိပှၤခံဂၤ မ့ၢ်တချုးဘၣ်သုသံလၢာ်တဲ, တဲသုဖီၣ်ဆိလၢခိၣ်နၢ်သုမၤသံဆိလၢပျဲၢ်ဟီတဲဝဲ, ပှၤရၣ်ဒီးမၤဘၣ်တဲဒၣ်ဒီး, နမ့ၢ်န့ၢ်လၢခိၣ်နၢ်ကဲဂ့ၤမးတဲ ပဂ့ၤပတဘၣ်ဒိဘၣ်ထံးနီတဂၤက့ဘၣ် နထံၣ်ဧါအံၤတဲဝဲ, ပဝဲဒၣ်ပကဲလၢတၢ်လၢကၠီလဲၤဒီဂၤ ပမၤလီၤဘၣ်မၤလၢခိၣ်နၢ်လီၤတဲဒၣ်, န့ၣ်ဂၤဒၣ်ပှၤကဝံဝးဒီးကဲကျါဒါ, ကံၣ်ဝဲဖိတၢ်ခံကျါတၢ်ဘၣ်တမုၢ်လၢ်ကျါ, ပလဲၤထီၣ်ဝဲဟဲက့ၤကၠီ, ဘျီဒီး, ဟဲက့ၤတွံၢ်ဝဲ, န့ၣ်ဘျီ, အဝဲကျါမၤသံဝဲကၠီ အဝဲတမၤသံဘၣ်, မၤသံဝဲတဂၤ တၢ်မဲာ်ဘျီၣ် လၢတၢ်ဖံးကါတၢ်မၤသံဘၣ် က့ၤလီၤဒုးနဲၣ်ဝဲကစီၤပၤန့ၣ်, တဲစီၤပၤဧၢ ယၤယမ့ၢ်တဲတၢ်ကန့ၣ်လီၤ နကဘၣ်မ့ၢ်ကန့ၣ်လီၤ တၢ်လၢယၤအံၤ တၢ်ဒူတၢ်ရဲၣ်နမ့ၢ်မၤယမၤထီၣ်ပှၤ, ယၤခိၣ်တၢ်ဖးဒိၣ်တၢ်ဂၤအံၤလီၤ, ယၤကစီၤပၤတၢ်ဂၤအံၤလီၤ တဲဒၣ်ပှၤပာ်ဝဲဒိၣ်တၢ်တၢ်ဂၤလီၤတမျၢ်ဂၤန့ၣ်, အါဝဲလိၣ်ပာ်နီၢ်ကဲးဝဲလဲၣ် စီၤပၤတဲခိၣ်ဂၤဒုး, အသိၣ်န့ၣ်အပျဲၢ်ခံန့ၣ်ဒီးပှၤဖံးကါကျါဒါ, အပျဲၢ်တမျၢ်ခံ မၤသံဝဲနၤဒီး မၤတၢ်ဘျီ, က့ၤအိၣ်ဂၤတၢ်န့ၣ်, က့ၤအိၣ်ဂၤတၢ် စီၤပၤန့ၣ်ပျဲၢ် စီၤပၤဟ့ၣ်လီၤတၢ်ကနၣ် စီၤပၤလုၢ်အီၣ်လၢအဖိမါကနၣ် န့ၣ်ဘျီအဖိအိၣ်ဖျဲၣ်က့ၤလီၤ, ဖိဖဲအခါပိာ်ခွါ, ပိာ်ခွါဘျီန့ၣ်, အယူၢ်န့ၣ်အမံၤလၢကၠီၤဖိမဲာ်, အဖိခွါအယူၢ်န့ၣ်အမံၤလၢကၠီၤဖိမဲာ် ဖိမဲာ်လီၤဒုးထီၣ်ပာ်လီၤ တၢ်လၢပျၢၤန့ၣ်တဖုဘၣ် တၢ်မ့ၢ်ပတဲအါလၢ YouTube ပပျၢ်လၢဟဲနဲၣ်ကမီၣ်တကိးယၤဒီးတၢၢ်တသ့ဘၣ် မ့ၢ်တၢၢ်ဒီးအိၣ်ဖးထီညါ, အယူၢ်န့ၣ်က့ၤမံၤလၢကၠီၤဖိမဲာ်, ဝံၤဘျီန့ၣ်, အဝဲက့ၤအိၣ်လၢဆံးယံာ်ဆံးမီၢ်လဲၣ်န့ၣ်, တၢ်သးဂၤလၢ ကမၣ်တဘိ, ကမၣ်တဘိန့ၣ် ဘၣ်ဆဲးပှၤလီၤလုၢ်ထံထံတိၤတဘိန့ၣ်ဒုး